လးကီတဂၢၢ်လီၤ တၢ်ကုၤကုၤ channel ယကတဲဂုာ်န့ၢ်သု တၢ်နီတမံၤ, တၢ်လၢယကတဲဂုာ်န့ၢ်နသုအခါန့ၣ်န့ၣ် အတမ့ၢ်ဝဲဒၣ် ပှၤဂုၤပှၤဂၤ တၢ်ဂ့ၢ်တၢ်ကျိၤနီတမံၤဘၣ်. တၢ်လၢယကတဲဂုာ်န့ၢ်နသုအခါန့ၣ်န့ၣ် မ့ၢ်ဝဲဒၣ်ပှၤကညီဒီးပြးယီၢ် တၢ်ဂ့ၢ်တၢ်ကျိၤန့ၣ်လီၤ. ကညီဖိပိာ်ဖိစီၤဖိသ့ၣ်ကိးဂၤဒဲး, တၢ်လၢပှၤကညီအတၢ်ဂ့ၢ် ဒီးပြးယီၢ်အတၢ်ဂ့ၢ်န့ၣ် စ့ယံာ်လဲၣ်အကဝံၤကကဲ, စ့ယံာ်လဲၣ်အကခုၣ်လီၤအကဘၣ်လီၤ. မ့ၢ်နသုသ့ၣ်ညါဧါ. နသုမ့ၢ်သ့ၣ်ညါန့ၣ် ဟဲ comment တဲကျၢၤယၤဖဲတၢ်ဖီလာ်အံၤန့ၣ်တက့ၢ်. ယကသ့ၣ်ညါဒ်သိးလၢနသုသ့ၣ်ညါန့ၣ်က့ၤ. မ့ၢ်လၢယတဂၤတၢ်ထံၣ်ကၠိ လၢယတဂၤတၢ်ကွၢ်ကၠိဖျါန့ၣ်ဒီး ဘၣ်ဆဲးလိာ်သး ပှၤကညီအတၢ်ဂ့ၢ်ဒီး ပြးယီၢ်အတၢ်ဂ့ၢ်ဒီး တဃၣ်ညါအံၤန့ၣ် မူခိၣ်မ့ၢ်တလီၤပှီၢ်ဘၣ်, ဟီၣ်ခိၣ်မ့ၢ်တလီၤဖျိဘၣ်န့ၣ်ဒီး ပှၤကညီအတၢ်ဂ့ၢ်ဒီး ပြးယီၢ်အတၢ်ဂ့ၢ်န့ၣ် လ့ၤတက့ၤအဝဲခုၣ်လီၤကဘၣ်လီၤတသ့ဘၣ်, လ့ၤတက့ၤအဝံၤအကဲတသ့ဘၣ်. မ့ၢ်လၢယတဂၤတၢ်ထံၣ်ကၠိ လၢယတဂၤတၢ်ကွၢ်ကၠိဖျါန့ၣ် အဝဲဖျါဘၣ်ယၤဒ်န့ၣ်. Okay, တၢ်ဂ့ၢ်လၢယကတဲဂုာ်န့ၢ်နသုအခါအံၤန့ၣ် နသုမ့ၢ်အဲၣ်ဒိးသ့ၣ်ညါဘၣ်သး, နသုမ့ၢ်အဲၣ်ဒိးနၢ်ဟူဘၣ်သးန့ၣ်, ဒီးနသုမ့ၢ်အဲၣ်ဒိးကနၣ်ဘၣ်သးန့ၣ်ဒီး ဒိကနၣ် channel တုၤလၢအကတၢၢ်န့ၣ်တက့ၢ်. မ့ၢ်ဝံၤတၢ်ဒီး သးပ့ၤနီၣ် ဆီၣ် like ဆီၣ် share ဟ့ၣ်လီၤန့ၢ်ပှၤလၢအတနၢ်ဟူဘၣ်ဝဲဒၣ်ဒံးဘၣ်သ့ၣ်တဖၣ်ဒီး ပှၤလၢအတကနၣ်ဘၣ်ဝဲဒၣ်ဒံးဘၣ်သ့ၣ်တဖၣ်ဒီး ပှၤလၢအတသ့ၣ်ညါဘၣ်ဝဲဒၣ်ဒံးဘၣ်သ့ၣ်တဖၣ်, ဒ်သိးလၢအဝဲကကနၣ်ဘၣ်ဝဲဒၣ်, ဒ်သိးလၢအကနၢ်ဟူဘၣ်ဝဲဒၣ်, ဒ်သိးလၢအကသ့ၣ်ညါဘၣ်ဝဲဒၣ်အသိးန့ၣ် သးပ့ၤနီၣ်ဆီၣ် share ဟ့ၣ်လီၤန့ၢ်အသုန့ၣ်တက့ၢ်. Okay, မ့ၢ်ကဲန့ၣ် ယကဝဲနုာ်လီၤလၢတၢ်ဂ့ၢ်လီၤ. တၢ်ဂ့ၢ်လၢယကတဲဂုာ်န့ၢ်နသုန့ၣ် အိၣ်ဝဲဒၣ်ခံထံၣ်. တၢ်ဂ့ၢ်နီၣ်ဂံၢ်တၢတထံၣ်န့ၣ် ကဲဝဲဒၣ်တၢ်ဂ့ၢ်လီၢ်လံၤ, တၢ်ဂ့ၢ်နီၣ်ဂံၢ်ခံထံၣ်တထံၣ်န့ၣ် ကဲဝဲဒၣ်တၢ်ဂ့ၢ်သီ. တၢ်ဂ့ၢ်လီၢ်လံၤဒီးတၢ်ဂ့ၢ်သီန့ၣ် မ့ၢ်အဝဲကဲဝဲဒၣ်တၢ်ဂ့ၢ်ဒ်လဲၣ်. တၢ်ဂ့ၢ်တၢတထံၣ်လၢယကတဲဂုာ်န့ၢ်နသုန့ၣ် ကဲဝဲဒၣ်တၢ်ဂ့ၢ်လီၢ်လံၤ. တၢ်ဂ့ၢ်လီၢ်လံၤန့ၣ် ဘၣ်ဆဲးဘၣ်ကွၢ်ဝဲလိာ်သးဒီး ပှၤတဂၤအံၤ. ပှၤတဂၤအံၤန့ၣ် ပှၤကိးဝဲဒၣ်အမံၤလၢ ယၣ်နဲၣ်. ပှၤဒ်သိးယၣ်နဲၣ်တဂၤအံၤန့ၣ် ပှၤတဲဝဲဒၣ် အဝဲကဲပှၤကညီတမ့ၢ်ဘၣ်. မ့ၢ်အဝဲကဲပှၤကညီဧါ, မ့ၢ်အဝဲတကဲပှၤကညီဘၣ်ဒီး ဝဲန့ၣ် ယတသ့ၣ်ညါယဘၣ်. ခီဖျိလၢယတထံၣ်ဘၣ်ယၣ်နဲၣ်လၢအကစၢ်နီၢ်ကီၢ်ကီၢ်ဒီး ယတထံၣ်ဘၣ်ဘူးဘူးတံၢ်တံၢ်နီတဘျီဘျီဘၣ်. တၢ်မဲာ်သး ယနၢ်ဟူလၢပှၤတဲဝဲဒၣ်န့ၣ် ပှၤဒ်သိးယၣ်နဲၣ်တဂၤအံၤန့ၣ် အဝဲကဲပှၤကညီတမ့ၢ်ဘၣ်. ပှၤဒ်သိးယၣ်နဲၣ်တဂၤအံၤန့ၣ် အဝဲကဲပှၤကညီမ့တမ့ၢ်ဘၣ်န့ၣ် ဘၣ်မနုၤအဃိ ယၣ်နဲၣ် အဝဲကဘၣ်ကူထီၣ်ကၤထီၣ် ဒီးပှၤကညီတၢ်ပၢၢ်ဆၢ အတၢ်ကူတၢ်ကၤန့ၣ်န့ၣ်လဲၣ်. တၢ်လၢ ယၣ်နဲၣ်အဝဲကူကၤထီၣ် ဒ်ပှၤကညီတၢ်ပၢၢ်ဆၢတၢ်ကူတၢ်ကၤန့ၣ်န့ၣ် မ့ၢ်ယၣ်နဲၣ်လဲၤဖီၣ်န့ၢ်ဝဲဒၣ်ဖဲလဲၣ်, လဲၤဟံးန့ၢ်ဝဲဒၣ်ဖဲလဲၣ်, မ့တမ့ၢ်ဘၣ်ဒီး ယၣ်နဲၣ်အပှ့ၤန့ၢ်ဝဲဒၣ်ဃီဧါ, မ့တမ့ၢ်ဘၣ်ဃီဒီး ယၣ်နဲၣ်အ copy န့ၢ်ဝဲဒၣ်ဃီဧါ, မ့တမ့ၢ်ဘၣ်ဃီဒီး ယၣ်နဲၣ်အဟုၣ်န့ၢ်ဝဲဒၣ်ဃီဧါ. တၢ်လၢယၣ်နဲၣ်အဝဲကူကၤထီၣ်ဒီး ပှၤကညီတၢ်ပၢၢ်ဆၢအတၢ်ကူတၢ်ကၤန့ၣ်အံၤန့ၣ်, တၢ်လၢယၣ်နဲၣ်အဝဲကူကၤထီၣ်ဒီးပှၤကညီတၢ်ပၢၢ်ဆၢအတၢ်ကူတၢ်ကၤန့ၣ်အံၤန့ၣ် ကညီဖိသ့ၣ်ကိးဂၤဒဲး ယကတဲနသု ကနၣ်မ့ၢ်ထံ တမ့ၢ်လၢယၣ်နဲၣ်အပှ့ၤန့ၢ်ဝဲဒၣ်ဘၣ်, တမ့ၢ်လၢယၣ်နဲၣ်အ copy န့ၢ်ဝဲဒၣ်ဘၣ်, တမ့ၢ်လၢယၣ်နဲၣ်အဟုၣ်န့ၢ်ဝဲဒၣ်ဘၣ်, တၢ်လၢယၣ်နဲၣ်အဝဲ ကူကၤထီၣ်ဒီးပှၤကညီတၢ်ပၢၢ်ဆၢအတၢ်ကူတၢ်ကၤန့ၣ်အံၤန့ၣ်, တၢ်လၢယၣ်နဲၣ်အဝဲကူကၤထီၣ်ဒီးပှၤကညီတၢ်ပၢၢ်ဆၢအတၢ်ကူတၢ်ကၤန့ၣ်အံၤန့ၣ် ခီဖျိယၣ်နဲၣ်န့ၣ် အအိၣ်ဝဲဒၣ်လၢပှၤကညီတၢ်ပၢၢ်ဆၢအပူၤအဃိဒီး ယၣ်နဲၣ်အကူကၤထီၣ်ဝဲဒၣ်ဒီးပှၤကညီတၢ်ပၢၢ်ဆၢအတၢ်ကူတၢ်ကၤန့ၣ်န့ၣ်လီၤ. ဒီးယၣ်နဲၣ်န့ၣ် အဝဲကဲပှၤကညီတမ့ၢ်ဘၣ်, ဘၣ်မနုၤအဃိ အဝဲကဘၣ်ဟဲအိၣ်ဝဲဒၣ်လၢပှၤကညီတၢ်ပၢၢ်ဆၢ လၢကညီသုးမုၢ်ဒိၣ်အကျါန့ၣ်လဲၣ်. ဒီးကျဲတဘိလၢယၣ်နဲၣ်အဟဲဝဲနုာ်လီၤအိၣ်ဝဲဒၣ်လၢ ပှၤကညီတၢ်ပၢၢ်ဆၢပူၤ လၢအဟဲကဲဝဲဒၣ်ကညီသုးမုၢ်ဒိၣ်အံၤန့ၣ် မ့ၢ်ယါနဲၣ်အဟဲကျဲၤဝဲဒၣ်ဒ်လဲၣ်. OK, ယကတဲပၠးနသု ကညီဖိသ့ၣ်ကိးဂၤဒဲး ကနၣ်မ့ၢ်ထံ အိၣ်ဝဲဒၣ်ခံထံၣ်, တၢတထံၣ်န့ၣ် ဘၣ်မနုၤအဃိလၢ ယါနဲၣ်န့ၣ် အဝဲကဘၣ်ဟဲအိၣ်ဝဲဒၣ်လၢကညီတၢ်ပၢၢ်ဆၢ ကညီသုးမုၢ်ဒိၣ်အကျါန့ၣ်လဲၣ်. ခံထံၣ်တထံၣ်န့ၣ် ကျဲလၢယါနဲၣ်အဝဲဟဲလီၤအိၣ်ဝဲဒၣ်လၢကညီသုးမုၢ်ဒိၣ်အကျါလၢကညီတၢ်ပၢၢ်ဆၢအပူၤန့ၣ် အဟဲကျဲၤဝဲဒၣ်ဒ်လဲၣ်. OK, တၢတထံၣ်န့ၣ် ယကတဲဆိပာ်စၢၤလၢ ယါနဲၣ် ဘၣ်မနုၤအဃိအဝဲကဘၣ်ဟဲအိၣ်ဝဲဒၣ်လၢကညီတၢ်ပၢၢ်ဆၢအပူၤအံၤန့ၣ်လဲၣ်. ယါနဲၣ်အကဲပှၤကညီမ့တမ့ၢ်ဘၣ်န့ၣ် ပကဘၣ်က့ၤကွၢ်ကဒါဒီး စးထီၣ်လၢအခီၣ်ထံးန့ၣ် ပကဘၣ်က့ၤကွၢ်လီၤကဒါလီၢ်ခံနီၤ. စးထီၣ်လၢအခီၣ်ထံးန့ၣ် ပြးယီၢ်န့ၣ် အတၢ်စံၣ်စိၤတဲစိၤအိၣ်ပာ်ဒ်လဲၣ်. တၢ်လၢပြးယီၢ်အတၢ်စံၣ်စိၤတဲစိၤန့ၣ် အိၣ်ပာ်ဝဲဒၣ်လၢ ပပှၤကညီတကလုာ်အံၤန့ၣ် အကဲန့ၢ်ဝဲဒၣ်ပြးယီၢ်အဒုၣ်အဒါခိၣ်သ့ၣ်န့ၣ်လီၤ. ဒီးတၢ်လၢထံကီၢ်တဘ့ၣ်အံၤန့ၣ် ဒီးတၢ်လၢဟီၣ်ခိၣ်တက့ၢ်န့ၣ် အတမ့ၢ်ပှၤကညီထံကီၢ်ဘၣ်, အတမ့ၢ်ပှၤကညီဟီၣ်ခိၣ်ဘၣ်, အတမ့ၢ်ပှၤကညီထံကီၢ်ဘၣ်, အတမ့ၢ်ပှၤကညီဟီၣ်ခိၣ်ဘၣ်ဒီး ဒီးပှၤကညီအိၣ်ဝဲဒၣ်အံၤန့ၣ် အခီပညီန့ၣ် အဝဲကဲပှၤကညီတၢ်လီၤ. အဃိန့ၣ်ဒီး ဒ်သိးလၢပှၤကညီကလီၤမၢ်ကွံာ်, ဒ်သိးလၢပှၤကညီကဟးဂီၤကွံာ် အချံအသၣ်ကထဲဖးလီၤကရဲက့ၤအဂီၢ်န့ၣ်ဒီး ပြးယီၢ်န့ၣ် အဝဲဒုးအိၣ်ထီၣ်ဝဲဒၣ်အတၢ်သိၣ်တၢ်သီ လၢပှၤကညီန့ၣ် အဝဲကဲန့ၢ်ဝဲဒၣ်ပြးယီၢ်အဒုၣ်အဒါခိၣ်သ့ၣ်န့ၣ်လီၤ. ဒီးပြးယီၢ်အဒုၣ်အဒါခိၣ်သ့ၣ် အိၣ်ဝဲဒၣ်လၢပြးယီၢ်အကျါဒီး ဒ်သိးလၢပြးယီၢ်အဒုၣ်အဒါခိၣ်သ့ၣ်ကလီၤမၢ်န့ၣ် ပြးယီၢ်မံနီၤဆံၣ်နီၤ အီၣ်ဝံၤမံနီၤကိးလီၤဒ်န့ၣ်ဒီး ပြးယီၢ်အဒုၣ်အဒါခိၣ်သ့ၣ်န့ၣ် လီၤမၢ်ကနံၤဧါ. ကညီဖိသ့ၣ်ကိးဂၤဒဲး နသုဆိကမိၣ်ကွၢ်ဒ့ၣ်, လီၤမၢ်တနံၤဘၣ်. ဒ်သိးလၢပြးယီၢ်အဒုၣ်အဒါခိၣ်သ့ၣ်လီၤမၢ်ကွံာ်ကနံၣ်န့ၣ် ပြးယီၢ်ကဘၣ်မၤဝဲဒၣ်ဒ်လဲၣ်. ဒ်သိးလၢပြးယီၢ်အဒုၣ်အဒါခိၣ်သ့ၣ်ကလီၤမၢ်ကွံာ်လၢ ထံကီၢ်တဘ့ၣ်အံၤအပူၤန့ၣ် လၢဟီၣ်ခိၣ်တက့ၢ်အံၤအပူၤန့ၣ်ဒီး ပြးယီၢ်န့ၣ် အမူအဒါအိၣ်ဝဲဒၣ်လၢအကဘၣ်ဒုးဝဲဒၣ်န့ၣ်လီၤ. OK, ပြးယီၢ်န့ၣ် အဒုးဝဲဒၣ်ကိးမုၢ်နံၤဒဲးလီၤ. ဘၣ်ဆၣ်အဝဲဒုးဝဲဒၣ်တနၢၤဘၣ်, အဝဲဒုးဝဲဒၣ်တနံၣ်ဘၣ်. ပြးယီၢ်ဒုးဝဲဒၣ်တနၢၤဘၣ်, ပြးယီၢ်ဒုးဝဲဒၣ်တနံၣ်ဘၣ်, ပြးယီၢ်မၤလီၤမၢ်ဝဲဒၣ်တနံၣ်ဘၣ်ဒီး ပြးယီၢ်ကအိၣ်ဘှံးအိၣ်သါသ့ဧါ. ပြးယီၢ်အိၣ်ဘှံးအိၣ်သါတသ့ဘၣ်. ပြးယီၢ်မ့ၢ်အိၣ်ဘှံးအိၣ်သါဒီး အဝဲလဲၤသးဒ်သိးလၢပြးယီၢ်န့ၣ် အတၢ်ဖံးတၢ်မၤဝံၤလံန့ၣ်လီၤ. ပြးယီၢ်အတၢ်ဖံးတၢ်မၤတဝံၤဒံးဘၣ်, ပှၤကညီတကလုာ်အံၤ မ့ၢ်တလီၤမၢ်ဒံးဘၣ်လၢထံကီၢ်တဘ့ၣ်အံၤအပူၤန့ၣ် လ့ၤတက့ၤပြးယီၢ်န့ၣ် အတၢ်ဖံးတၢ်မၤတဝံၤဘၣ်. OK, တၢ်လၢပှၤကညီတကလုာ်အံၤန့ၣ် ပြးယီၢ်န့ၣ် အတၢ်သိၣ်တၢ်သီအိၣ်ဝဲဒၣ်လၢ ကဘၣ်မၤလီၤမၢ်ဝဲဒၣ်, ဘၣ်ဆၣ် ပြးယီၢ်န့ၣ် မၤလီၤမၢ်ဝဲဒၣ် ဒုးဝဲဒၣ်လၢကျဲအဘိဘိလီၤ. နာ်က့ ပြးယီၢ်န့ၣ် အဝဲမၤလီၤမၢ်ဝဲဒၣ်တနံၣ်ဘၣ်. ဒ်သိးလၢပြးယီၢ်မၤလီၤမၢ်ဝဲဒၣ်ကနံၣ်န့ၣ် တထံၣ်ဃီပြးယီၢ်န့ၣ် အခိၣ်နူာ်ထီၣ်တထံၣ်ဃီလီၤ. အခိၣ်နူာ်ထီၣ်ဒ်လဲၣ်ဃီလဲၣ်, ပှၤကညီတဒူၣ်အံၤ ပမ့ၢ်အိၣ်လၢအယံၤဒီး ပမ့ၢ်ခးကၠိဝဲတကျိဖးဒိၣ်ဒ်အံၤလီၤဒီး တဃၣ်ညါအံၤဒီး ပဒုးအသုတနံၣ်ဘၣ်, တဃၣ်ညါအံၤဒီး ပမၤလီၤမၢ်အသုတနံၣ်ဘၣ်. ဒ်သိးလၢပမၤလီၤမၢ်အသုကနံၣ်, ဒ်သိးလၢပမၤဟးဂီၤအသုကနံၣ်, ဒ်သိးလၢပမၤလီၤကရဲအသုချံ အသုသၣ်ကနံၣ်, ဒ်သိးလၢပနီၢ်ကံၣ်နီၢ်ဟးထီၣ်လၢထံကီၢ်တဘ့ၣ်အပူၤကနံၣ်န့ၣ် ပကဘၣ်လဲၤဝၢ်လီၤဝဲဒၣ်လၢပှၤကညီအကျါ. အဃိန့ၣ် ပြးယီၢ်န့ၣ် အဝဲအတၢ်ကူၣ်ထီၣ်ဒ်န့ၣ်ဘျီန့ၣ် အဝဲဆှၢထီၣ်ဝဲဒၣ် အပှၤကလုာ်သ့ၣ်မတၤတကျါန့ၣ် ဟဲထီၣ်စံၣ်အိၣ်ဝဲဒၣ်လၢ ကညီသုးမုၢ်ဒိၣ်အကျါ လၢကညီတၢ်ပၢၢ်ဆၢအပူၤ, အသုထံၣ်ကၠိဝဲဒၣ်လံ, အိၣ်လၢကညီကျါယံာ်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 ဘျီန့ၣ် ကကဲထီၣ်ဘၣ်ခိၣ် ကကဲထီၣ်ဘၣ်နၢ်, မ့ၢ်တသံဘၣ်န့ၣ် မ့ၢ်သံတဝံၤလီၤ. မ့ၢ်တသံဘၣ်ဒီး အသုကမၤလၢထီၣ်ပှဲၤထီၣ်ဝဲဒၣ်ပြးယီၢ်အတၢ်စံၣ်စိၤတဲစိၤန့ၣ်လီၤ. အဃိန့ၣ် အိၣ်လၢကညီကျါယံာ်ယံာ်ယံာ်ဘျီန့ၣ် အသုန့ၣ်ကကဲထီၣ်ဘၣ်ခိၣ်ကဲထီၣ်ဘၣ်နၢ်, ဒီးကဲထီၣ်ဘၣ်ခိၣ်ကဲထီၣ်ဘၣ်နၢ်တုၤလၢဒိၣ်ထီၣ်ထီထီၣ်ဘျီဒုန့ၣ် အသုကပၢကပြးဘၣ်တၢ်, ဒီးပှၤလၢအသုပၢသုပြးဝဲဒၣ်သ့ၣ်တကျါန့ၣ် မ့ၢ်ဝဲဒၣ်မတၤတဂၤလီၤ. မ့ၢ်ဝဲဒၣ်ပှၤကညီလီၤ. တုၤလၢပြးယီၢ်ဟဲအိၣ်လၢပှၤကညီကျါ တုၤလၢမ့ၢ်ပၢမ့ၢ်ပြးပှၤကညီဘျီန့ၣ် အခီပညီန့ၣ် ပြးယီၢ်န့ၣ် အဝဲဆီၣ်လီၤတီၢ်ပှၤကညီနံၣ်လံ. တုၤလၢပြးယီၢ်ဆီၣ်လီၤတီၢ်ပှၤကညီနံၣ်လံဘျီန့ၣ်ဒီး အဝဲန့ၣ် အခီပညီန့ၣ် ပြးယီၢ်အတၢ်စံၣ်စိၤတဲစိၤအကျဲသနူန့ၣ် ပြးယီၢ်မၤလၢထီၣ်ပှဲၤထီၣ်ဝဲဒၣ်လံန့ၣ်လီၤ. အဃိန့ၣ် ပကဲကညီဖိသ့ၣ်ကိးဂၤဒဲး ပကဘၣ်သ့ၣ်ညါ အခဲအံၤန့ၣ် ယၣ်နဲၣ်အံၤန့ၣ် အဝဲဟဲအိၣ်ဝဲဒၣ်လၢကညီတၢ်ပၢၢ်ဆၢပူၤ အခဲအံၤန့ၣ် ယၣ်နဲၣ်န့ၣ် အဝဲကဲထီၣ်ဘၣ်ခိၣ်နၢ်တစဲးတမှဲၤလံ. ကဲထီၣ်ဘၣ်ခိၣ်နၢ်တစဲးတမှဲၤလံဒီး ယၣ်နဲၣ်န့ၣ် အဝဲပၢပြးဘၣ်ကညီဖိတက့ၢ်တခီလံ. အပၢပြးဘၣ်ဝဲဒၣ်ဒ်သိးလၢသုးခိၣ်ဒးဘီန့ၣ် သုးခိၣ်ဒးဘီအခိၣ်ဟီန့ၣ်မတၤတဂၤလီၤ. သုးခိၣ်ဒးဘီအခိၣ်ဟီဒီးယၣ်နဲၣ်လီၤ. မ့ၢ်ဧါ. အဃိန့ၣ် သုးခိၣ်ဒးဘီန့ၣ် အဝဲကဲပှၤကညီ, ယၣ်နဲၣ်န့ၣ် အဝဲကဲပှၤကညီတမ့ၢ်ဘၣ်, အကဲဝဲဒၣ်ပှၤပြးယီၤ, ဒီးအဝဲဟဲပၢပြးဝဲဒၣ်ပှၤကညီ, တၢ်န့ၣ် အဝဲစးထီၣ်ခီၣ်ထံးလံ. ကညီဖိသ့ၣ်ကိးဂၤဒဲး သုကၠီၣ်ထီၣ်နသုမဲာ်ဒီးနသုကွၢ်မ့ၢ်ထံ မ့ၢ်ဝံၤတၢ်ဘျီန့ၣ် ကျဲလၢ ယၣ်နဲၣ်အဟဲဝဲနုာ်လီၤအိၣ်ဝဲဒၣ်လၢပှၤကညီတၢ်ပၢၢ်ဆၢပူၤကျဲတဘိန့ၣ် မ့ၢ်ယၣ်နဲၣ်အဝဲဟဲကျဲဒ်လဲၣ်. အစးထီၣ်ခီၣ်ထံးလၢယၣ်နဲၣ်အကဟဲဝဲနုာ်လီၤအိၣ်ဝဲဒၣ်လၢကညီတၢ်ပၢၢ်ဆၢပူၤန့ၣ် တမ့ၢ်လၢယၣ်နဲၣ်ကတဲလိာ်သး ဟ့ၣ် ယၤအံၤယကဲပြးပယီၤ, ယၤအံၤ ယဟဲအိၣ်လၢကညီကျါ, ယကမၤအၢမၤသီကညီဖိ, ယကဒုးကညီဖိ, ယကမၤနၢၤပ့ၤနၢၤကညီဖိ, စးထီၣ်လၢယၣ်နဲၣ်အဝဲစံၣ်လီၤလၢဟံၣ်ပူၤ လၢအဝဲဟဲဝဲနုာ်လၢကညီတၢ်ပၢၢ်ဆၢပူၤန့ၣ်လီၤ. ယၣ်နဲၣ်အကတဲဒ်န့ၣ်, ယၣ်နဲၣ်အတတဲဒ်န့ၣ်ဘၣ်. စးထီၣ်လၢယၣ်နဲၣ်အဝဲဟဲဝဲလီၤလၢကညီတၢ်ပၢၢ်ဆၢပူၤန့ၣ် ယၣ်နဲၣ်ကတဲဝဲဒၣ် ယအိၣ်လၢယဟံၣ်ယဃီတဘူၣ်လၢၤဘၣ်, ယအိၣ်လၢယဟံၣ်ယဃီဒီးတၢ်မၤကီမၤခဲယၤ, ပြးယီၢ်သုးမီၤစိရိၤသ့ၣ်မတၤတကျါန့ၣ် မၤနၢၤပ့ၤနၢၤယၤ, ယအိၣ်လၢယလီၢ်ယကျဲတဘူၣ်လၢၤဘၣ်. အိၣ်လၢယလီၢ်ယကျဲတဘူၣ်လၢၤဘၣ်ဘျီဒီး ကလဲၤအိၣ်ဝဲသးဖိလီၤ. ကဘၣ်ဟံးအိၣ်ဝဲဒၣ်ဒီးပှၤကညီန့ၣ်, ဒီးယကအိၣ်ဒီးနသုခဲအံၤ, ယကဒုးစၢၤန့ၢ်နသုတၢ်, ယမ့ၢ်သံတဝံၤလီၤ, ယမ့ၢ်တသံဘၣ်ဒီးယကအီၣ်, ကဲန့ၣ်လီၤ. အဃိန့ၣ် ပှၤကညီဟီဒီး စူးအီၣ်နာ်အီၣ်ဝဲဒၣ် ပှၤပယီၤသ့ၣ်မတၤတကျါန့ၣ်, ဒ်ပှၤဒ်သိးယၣ်နဲၣ်န့ၣ် စူးအီၣ်နာ်အီၣ်ဝဲဒၣ်ဒီး တူၢ်လီၤဝဲဒၣ် နာ်အီၣ်ဝဲဒၣ် ပာ်ယိၤဝဲဒၣ်လၢ ပှၤကညီတၢ်ပၢၢ်ဆၢအကျါန့ၣ် ပာ်ယိၤဝဲဒၣ်ယံာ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 ်ဘျီဒီး ယၣ်နဲၣ်န့ၣ် အတၢ်ဆဲးကျိးလိာ်သးအိၣ်လၢပှၤပယီၤအကျါ, ဒီးယၣ်နဲၣ်န့ၣ် အတၢ်ဆဲးကျိးလိာ်သးနံၣ်ဘျီ, ဆဲးကျိးလိာ်သးနံၣ်ဘျီ, ပှၤပယီၤလၢအဒုးလိာ်သးဒီးပှၤကညီသ့ၣ်မတၤတဖၣ်န့ၣ်ဘျီဒီး ဟ့ၣ်ကူၣ်ဟ့ၣ်ကၠၣ်န့ၢ်ဝဲဒၣ်ယၣ်နဲၣ်န့ၣ်, နန့ၣ်နကဲပှၤကညီတမ့ၢ်ဘၣ်, နန့ၣ်နကဲပှၤပယီၤ, နကဘၣ်မၤဝဲဒၣ်ပယီၤအတၢ်ဖံးတၢ်မၤ, နကဘၣ်ကဲခိၣ်ကဲနၢ်လၢပှၤကညီကျါ, နမ့ၢ်ကဲခိၣ်ကဲနၢ်လီၤန့ၣ် နကကဲထီၣ်ဘၣ် ပှၤလၢပၢပြးဝဲဒၣ်ပှၤကညီ, နမ့ၢ်ပၢပြးဘၣ်ပှၤကညီဘျီန့ၣ် ဒ်သိးနတဲန့ၣ် ပှၤကညီကဘၣ်မၤ, ဒ်သိးနမၢန့ၣ် ပှၤကညီကဘၣ်လဲၤလီၤ. ဒ်သိးလၢနကကဲထီၣ်ဘၣ်ခိၣ်ကဲထီၣ်ဘၣ်နၢ်န့ၣ် နကဘၣ်မၤဒ်န့ၣ်ဒ်န့ၣ်, နကဘၣ်လဲၤဒ်န့ၣ်ဒ်န့ၣ်, ပှၤလၢ ပယီၤလၢအဒုးလိာ်သးဒီးပှၤကညီသ့ၣ်မတၤန့ၣ် ဟ့ၣ်ကူၣ်ဟ့ၣ်ကၠၣ် ဟ့ၣ်စုနဲၣ်ကျဲန့ၢ်ဝဲဒၣ် ယၣ်နဲၣ်ဒ်န့ၣ်. အဃိန့ၣ်ဒီးအခဲအံၤန့ၣ် ယၣ်နဲၣ်အတၢ်ဖံးတၢ်မၤန့ၣ် အဝဲအတဖျါဘၣ်ယၤလၢအဝဲ ကမၤဒိၣ်ထီၣ်ထီထီၣ်ပှၤကညီဒီး ကမၤဂ့ၤထီၣ်ဝါထီၣ်ပှၤကညီတမ့ၢ်ဘၣ်. အဝဲဖျါဘၣ်ယၤလၢခဲအံၤန့ၣ် ယၣ်နဲၣ်န့ၣ် အဝဲကဆီၣ်လီၤတီၢ်က့ၤပှၤကညီလီၤ. မ့ၢ်ပှၤကညီန့ၣ် အသ့ၣ်ညါလိာ်သးလံဧါ, မ့ၢ်အတသ့ၣ်ညါလိာ်သးဒံးဘၣ်ဒီး ယတယာ်တဘၣ်ဒံးဘၣ်န့ၣ်. မ့မ့ၢ်လၢယတၢ်ထံၣ်ကၠိန့ၣ်ဒီး အဝဲဖျါဘၣ်ယၤဒ်န့ၣ်န့ၣ် တၢ်ဂ့ၢ်နီၣ်ဂံၢ်တၢတထံၣ်န့ၣ် ကိးဝဲဒၣ်တၢ်ဂ့ၢ်လၢအလီၢ်လံၤတထံၣ်န့ၣ် ကဲဝဲဒၣ်ဒ်န့ၣ်. Okay, မ့ၢ်ယၤန့ၣ် ယကတဲကဒါဒီးတၢ်ဂ့ၢ်လၢနီၣ်ဂံၢ်ခံထံၣ်တထံၣ်, နီၣ်ဂံၢ်ခံထံၣ်တထံၣ်န့ၣ် အဝဲကဲဝဲဒၣ်တၢ်ဂ့ၢ်လၢအသီ, တၢ်ဂ့ၢ်လၢအသီန့ၣ် အဝဲကဲတၢ်ဂ့ၢ်မနုၤလဲၣ်. တၢ်ဂ့ၢ်လၢအသီန့ၣ် အဝဲကဲဝဲဒၣ်တၢ်ဂ့ၢ်လၢ ပယီၤဖိလၢအဒိးန့ၢ်ထီၣ်စုနၢခံဘိသၢဘိသ့ၣ်မတၤတဖၣ်လၢ အဝဲဟဲထီၣ်စံၣ်အိၣ်ဖှိၣ်ဝဲဒၣ်လၢ ကညီသုးမုၢ်ဒိၣ်အကျါန့ၣ် အတၢ်ဂ့ၢ်, ဘၣ်မနုၤအဃိ ပယီၤဖိသ့ၣ်မတၤတဖၣ်န့ၣ် အသုကဘၣ်ဟဲထီၣ်စံၣ်အိၣ်ဖှိၣ်လၢကညီသုးမုၢ်ဒိၣ်အကျါန့ၣ်လဲၣ်. အစးထီၣ်ခီၣ်ထံးန့ၣ် အသုဘၣ်ကီဘၣ်ခဲဘၣ်ဖှီၣ်ဘၣ်နးစ့ၢ်ကီးလီၤ. တၢ်လၢအသုဟဲထီၣ်စံၣ်အိၣ်လၢကညီသုးမုၢ်ဒိၣ်အကျါအံၤန့ၣ် တၢ်မဲာ်သးပကဘၣ်ကွၢ်ဒီးလၢအခီၣ်ထံးလၢပယီၤအတၢ်စံၣ်စိၤတဲစိၤအိၣ်န့ၣ်, ပယီၤန့ၣ် အတၢ်စံၣ်စိၤတဲစိၤအိၣ်ပာ်ဒ်လဲၣ်. ပယီၤန့ၣ် အတၢ်စံၣ်စိၤတဲစိၤအိၣ်ဝဲဒၣ်လၢ ကဘၣ်မၤလီၤမၢ်ကွံာ်ပှၤကညီတကလုာ်အံၤ, ပှၤကညီတကလုာ်အံၤ ဒ်သိးလၢကလီၤမၢ်န့ၣ်ဒီး ပယီၤန့ၣ် အိၣ်ဘှံးအိၣ်သါတချုးဘၣ်. အဃိန့ၣ်ဒီး ဒ်သိးလၢပှၤကညီတကလုာ်ကလီၤမၢ်န့ၣ် ပကဘၣ်လဲၤအိၣ်ဝဲဒၣ်လၢပှၤကညီအကျါ, ပမ့ၢ်အိၣ်လၢအယံၤ ပမ့ၢ်ဒုးကၠိပှၤကညီလီၤဒီး ပှၤကညီတကလုာ်အံၤန့ၣ် အလီၤမၢ်တန့ၢ်ဘၣ်. ဒ်သိးလၢပှၤကညီတကလုာ်အံၤ အလီၤမၢ်ကွံာ်ကန့ၢ်ပျီကစၢ်ဒၣ်န့ၣ်ဒီး ပကဘၣ်လဲၤဂ့ၢ်လိာ်သးအိၣ်ဝဲဒၣ်လၢပှၤကညီအကျါန့ၣ်လီၤ. ပလဲၤဝၢ်လိာ်သးလၢပှၤကညီအကျါဒီး ပအိၣ်ယံာ်ယံာ်ယံာ်ဘျီဒုန့ၣ် ပအိၣ်အါထီၣ်အါထီၣ်လီၤန့ၣ် ပမ့ၢ်ဒိၣ်ထီၣ်ထီထီၣ် ပမ့ၢ်ကဲထီၣ်ခိၣ်ကဲထီၣ်နၢ်ဘျီန့ၣ်န့ၣ် ပကပၢပကပြးဝဲဒၣ်ပှၤကညီတကျါန့ၣ် တုၤလၢပပၢပပြးပှၤကညီတကျါန့ၣ် မ့ၢ်န့ၢ်ဘျီန့ၣ် အခီပညီန့ၣ် ပဆီၣ်လီၤတီၢ်ဝဲဒၣ်ပှၤကညီတနံၤန့ၣ် န့ၢ်လံ. တုၤလၢပဆီၣ်လီၤတီၢ်ပှၤကညီဘျီန့ၣ် အခီပညီန့ၣ် ပှၤကညီန့ၣ် လီၤမၢ်ဝဲဒၣ်လၢထံကီၢ်တဘ့ၣ်န့ၣ်အပူၤန့ၣ် ခဲလၢာ်ပျီကစၢ်ဒၣ်န့ၣ်လီၤ. အဃိန့ၣ် တၢ်လၢပှၤပယီၤဖိလၢအဒိးနဲၣ်ထီၣ်စုနၢခံဘိသၢဘိသ့ၣ်မတၤတဖၣ်လၢအဝဲဟဲထီၣ်စံၣ်အိၣ်ဖှိၣ်ဝဲဒၣ်လၢ ပှၤကညီသုးမုၢ်ဒိၣ်အကျါန့ၣ် မ့ၢ်လၢယတဂၤ တၢ်ထံၣ်ကၠိန့ၣ် အဝဲဖျါဘၣ်ယၤဒ်န့ၣ်, ကိးနီၢ်ကိးနီၢ်န့ၣ် အဝဲတဲဝဲဒၣ်ဒ်လဲၣ်. ကိးနီၢ်ကိးနီၢ်န့ၣ် အဝဲတဲဝဲဒၣ်လၢ ပှၤတဒူၣ်ပှၤတဂၤလၢ အတၢ်စုကဝဲၤအခိၣ်မ့ၢ်လူၤလၢ ဒုၣ်ဒါအအိၣ်န့ၣ်ဒုး ပှၤတဂၤန့ၣ် မ့ၢ်ဝဲဒၣ်ပတံၤသကိးလီၤ. မ့ၢ်ဧါ, အဝဲတဲဝဲဒၣ်ဒ်န့ၣ်, မ့ၢ်ကဲပတံၤပသကိးန့ၣ် ဘၣ်မနုၤအဃိ ယၣ်နဲၣ်န့ၣ် အခါန့ၣ်အံၤန့ၣ် အဝဲကဘၣ်ဆီၣ်လီၤတီၢ်ပှၤကညီလဲၣ်. လၢညါခါန့ၣ် ပှၤဒ်သိးယၣ်နဲၣ်တဂၤအံၤန့ၣ် အကျိခိၣ်န့ၣ် လူၤလၢမီၤစိရိၤအိၣ်လီၤမ့ၢ်ဧါ. လူၤလၢမီၤစိရိၤအီၤတုၤလၢယၣ်နဲၣ်ကဲထီၣ်ခိၣ်ကဲထီၣ်နၢ် အိၣ်လၢပှၤကညီကျါဘၣ်ဒီး အသူၣ်အသးခီလဲထီၣ်သးလီၤမ့ၢ်ဧါ. အသူၣ်အသးခီလဲထီၣ်သးလီၤ. အဃိန့ၣ် တၢ်စးထီၣ်ခီၣ်ထံးဒီးတၢ်လၢအကတၢၢ်န့ၣ် အဝဲတဘၣ်ဒီလိာ်သးဘၣ်, တၢ်ကဘၣ်ခီလဲသးလီၤ. ပှၤလၢ အဒိးနဲၣ်ထီၣ်စုနၢခံဘိသၢဘိသ့ၣ်မတၤတဖၣ်လၢ အဝဲဟဲထီၣ်စံၣ်အိၣ်ဝဲဒၣ်လၢကညီသုးမုၢ်ဒိၣ်အကျါန့ၣ် အစးထီၣ်ခီၣ်ထံးန့ၣ် အသုဘၣ်ကီဘၣ်ခဲ ဘၣ်သဂၢၢ်ဝဲလိာ်သးဒီး တၢ်ကီတၢ်ခဲ တုၤလၢအလီၢ်ခံကတၢၢ်မုၢ်တနံၤ အသုအိၣ်လၢပှၤကညီကျါအါထီၣ်အါထီၣ် အသုမ့ၢ်ကဲထီၣ်ခိၣ်ကဲထီၣ်နၢ် တုၤလၢ ပှၤကညီခိၣ်ပှၤကညီနၢ်လၢတူၢ်လိာ်အၢသ့ၣ်တဖၣ်မ့ၢ်သံဝံၤဘျီန့ၣ်န့ၣ် အသုအိၣ်တ့ၢ်လၢခံန့ၣ် အသုကဲထီၣ်ဘၣ်ခိၣ်ကဲထီၣ်ဘၣ်နၢ်, အသုမ့ၢ်ကဲထီၣ်ဘၣ်ခိၣ်ကဲထီၣ်ဘၣ်နၢ်ဘၣ်န့ၣ် အသုကပၢဘၣ်တၢ်ပြးဘၣ်တၢ်, တုၤလၢအသုမ့ၢ်ပၢဘၣ်ပြးဘၣ်တၢ်န့ၣ် အသုကပၢပြးမတၤတဂၤလီၤ. အသုကပၢပြးဝဲဒၣ်ပှၤကညီ, တုၤလၢအသုမ့ၢ်ပၢပြးပှၤကညီဘျီန့ၣ် အသုတၢ်ဆိကမိၣ်န့ၣ် ကအိၣ်ဒ်သိးလၢအစးထီၣ်ခီၣ်ထံးလၢညါန့ၣ်ဧါ. အစးထီၣ်ခီၣ်ထံးလၢညါန့ၣ် ပကဒုးစၢၤနသုတၢ် ပကခးစၢၤနသုတၢ် ပကခးမီၤစိရိၤ ပကခးပှၤအၢပှၤသီဒ်န့ၣ်, တုၤလၢအသုမ့ၢ်ကဲထီၣ်ခိၣ်ကဲထီၣ်နၢ်ဘျီဒုန့ၣ် တၢ်စးထီၣ်ခီၣ်ထံးဒီးတၢ်လၢအကတၢၢ်န့ၣ် ခီလဲသးလီၤ. အဃိန့ၣ် ယကိၢ်သးဘၣ်ဖုးလၢပှၤကညီအံၤန့ၣ် အဝဲကလီၤမၢ်ကွံာ်လၢဟီၣ်ခိၣ်ခိၣ်တဘ့ၣ်အံၤန့ၣ် ခဲလၢာ်ခဲဆ့န့ၣ်ဒီး ယပာ်ဖျါထီၣ် ယဒုးသ့ၣ်ညါနၢ်ဟူလီၤပသးဒ်န့ၣ်သ့ၣ်ဃီလီၤ. ပှၤပယီၤဖိလၢအဒိးနဲၣ်ထီၣ်စုနၢခံဘိသၢဘိသ့ၣ်တဖၣ်အံၤန့ၣ် အသုမ့ၢ်အဲၣ်ဒိးခးဘၣ်သး အသုပယီၤသုးမီၤစိရိၤနီၢ်ကီၢ်တပှၢ်တၢၢ်န့ၣ် တကြၢးလၢအသုဟဲထီၣ်အိၣ်လၢကညီသုးမုၢ်ဒိၣ်အကျါဘၣ်. ဘၣ်ဆၣ် အသုကရၢကရိထီၣ်န့ၢ်လိာ်သးလၢအသုကျိၣ်သုကျါန့ၣ် အသုအိၣ်လၢအသုတၢ်လီၢ်တၢ်ကျဲန့ၣ် အသုခးဝဲဒၣ်သ့စ့ၢ်ကီးလီၤ. ဘၣ်မနုၤအဃိလၢအသုတမၤဝဲဒၣ်ဘၣ်လဲၣ်. ဘၣ်မနုၤအဃိလၢ အသုကဘၣ်ဟဲထီၣ်သုးဖှိၣ်သုးတံၢ်သးလၢကညီသုးမုၢ်ဒိၣ်ကျါလဲၣ်. တၢ်တခါန့ၣ် ကဲထီၣ်ပတၢ်ဆိကမိၣ်တခါအံၤ. အဃိန့ၣ် ကညီဖိသ့ၣ်ကိးဂၤဒဲး ပကဘၣ်ဆိကမိၣ် ဘၣ်မနုၤအဃိလၢအသုကဘၣ်ဟဲထီၣ်သုးဖှိၣ်သုးတံၢ်သးလၢကညီသုးမုၢ်ဒိၣ်အကျါလဲၣ်. ဒီးတၢ်လၢအသုဟဲထီၣ်သုးဖှိၣ်သုးတံၢ်သးလၢကညီသုးမုၢ်ဒိၣ်အကျါန့ၣ် အသုသ့ၣ်ညါဝဲဒၣ်ဒ်လဲၣ်. ပမ့ၢ်လီၤဘၣ်တၢ်ကီတၢ်ခဲ ပမ့ၢ်လီၤဘၣ်တၢ်ဖှီၣ်တၢ်နးန့ၣ် ပကဘၣ်လဲၤသုးဖှိၣ်သးလၢကညီသုးမုၢ်ဒိၣ်အိၣ်, ပကဘၣ်လဲၤထီၣ်ဟံးတၢ်မၤစၢၤလၢကညီသုးမုၢ်ဒိၣ်အိၣ်, မ့ၢ်အသုသ့ၣ်ညါဝဲဒၣ်ဒ်လဲၣ်. အသုသ့ၣ်ညါဝဲဒၣ်ယၤန့ၣ် ခီဖျိလၢကညီသုးမုၢ်ဒိၣ်အကျါ လၢကညီတၢ်ပၢၢ်ဆၢအပူၤန့ၣ် အိၣ်ဝဲဒၣ်ဒီးပှၤလၢအတမ့ၢ်ပှၤကညီဘၣ်သ့ၣ်တဖၣ်န့ၣ်, ပှၤလၢအတမ့ၢ်ပှၤကညီဘၣ်သ့ၣ်တဖၣ်လၢဟဲအိၣ်လံၤအိၣ်လီၤဝဲဒၣ်န့ၣ် အဝဲဒိးနဲၣ်န့ၢ်ဝဲဒၣ် ပှၤဒိးနဲၣ်ထီၣ်စုနၢခံဘိသၢဘိသ့ၣ်မတၤတဖၣ်န့ၣ်အကျဲ, သုမ့ၢ်လီၤဘၣ်တၢ်ဖှီၣ်တၢ်နး သုမ့ၢ်လီၤဘၣ်တၢ်ကီတၢ်ခဲန့ၣ် လဲၤထီၣ်စံၣ်အိၣ်ခူသူၣ် လဲၤထီၣ်အိၣ်ကသုၣ်အိၣ်ကပျီၤ လဲၤထီၣ်ဒိတန့ၢ်သးဒီးကညီသုးမုၢ်ဒိၣ်လၢန့ၣ် ကညီသုးမုၢ်ဒိၣ်န့ၣ် ကတူၢ်လိာ်နသုလီၤန့ၣ်, ပှၤလၢအဟဲအိၣ်လံၤအိၣ်လီၤလၢကညီသုးမုၢ်ဒိၣ်ကျါ လၢကညီတၢ်ပၢၢ်ဆၢပူၤသ့ၣ်မတၤတကျါန့ၣ် ဟ့ၣ်စုနဲၣ်ကျဲန့ၢ်ဝဲဒၣ်ပှၤပယီၤဖိလၢအဒိးနဲၣ်ထီၣ်စုနၢခံဘိသၢဘိသ့ၣ်မတၤန့ၣ် တဖၣ်န့ၣ်ဒ်န့ၣ် ဒီးဘၣ်မနုၤအဃိလၢ ပယီၤဖိလၢအဒိးနဲၣ်ထီၣ်စုနၢခံဘိသၢဘိသ့ၣ်မတၤတဖၣ်န့ၣ် အဝဲဟဲအိၣ်ဝဲဒၣ်လၢကညီသုးမုၢ်ဒိၣ်အကျါသ့လဲၣ်. သ့ဝဲယၤန့ၣ် ကညီသုးမုၢ်ဒိၣ်တဖၣ်န့ၣ် အဝဲတဲလိာ်သးလၢအသုကဲကညီသ့ၣ်ဃီလီၤ. နသုကနၣ်ကွၢ်အသုစံးတၢ်ကတိၤတၢ်န့ၣ် အါတက့ၢ်လၢအဝဲတဲဒၣ်လၢ ပယီၤအကျိာ်လီၤ. လံာ်လဲၢ်လၢအသုကွဲးဝဲဒၣ်သ့ၣ်မတၤတဖၣ်န့ၣ် အါတက့ၢ်လၢအသုကွဲးဝဲဒၣ်လၢ ပြးယီၢ်အလံၤလီၤ. အသုတဲပြးယီၢ်အကျိာ်ဘၣ်, အသုကွဲးပြးယီၢ်အလံၤဘၣ်အဃိန့ၣ်ဒီး ပြးယီၢ်ဖိလၢဒိးန့ၢ်ထီၣ်စုနၢခံဘိသၢဘိသ့ၣ်မတၤတကျါန့ၣ် တဲဒၣ်ဒီးအသုဒီးအသုကနၣ်ကျၢၤ, အသုတဲဒၣ်ဒီးပှၤပြးယီၢ်ဖိသ့ၣ်မတၤတကျါန့ၣ် ပှၤပြးယီၢ်ဖိဒီးကနၣ်ဝဲကျၢၤ. အဃိန့ၣ်ဒီး နကနၣ်ပှၤပြးယီၢ်တၢ်တဲကျၢၤ, ပြးယီၢ်တဲဒၣ်တနၤဒီး နကနၣ်ကျၢၤအဃိန့ၣ်ဒီး အသုဟဲထီၣ်စံၣ်အိၣ်ဝဲဒၣ်လၢကညီသုးမုၢ်ဒိၣ်ကျါ အသုဟဲအိၣ်ခိးအိၣ်ကးသးဒီးကညီသုးမုၢ်ဒိၣ်န့ၣ်သ့လီၤ. တၢ်န့ၣ် နီၢ်ကီၢ်န့ၣ်နီၤ, နီၢ်ကီၢ်မ့ၢ်လၢယတဂၤတၢ်ထံၣ်ကၠိန့ၣ် ပှၤကညီအံၤ အဝဲသ့ဝဲဒၣ်ပှၤပြးယီၢ်အလံၤ, တဲဝဲဒၣ်ပှၤပြးယီၢ်အကျိာ်ဘၣ်, ကျၢၤဝဲဒၣ်ပှၤပြးယီၢ်အကျိာ်အကျါဘျဲဘျဲဘျီဘျီ ကိးမံၤကိးက့ဒဲး, ကြၢးလၢပှၤကညီအံၤ အဝဲကဘၣ်ပၢကဘၣ်ပြးဝဲဒၣ် ပှၤပြးယီၢ်တဒူၣ်န့ၣ် ဝဲအံၤတမ့ၢ်ဘၣ်. ပှၤကညီန့ၣ် အဝဲသ့ဝဲဒၣ်ပှၤပြးယီၢ်အလံၤ, အဝဲတဲပြးယီၢ်အကျိာ်အကျါဘၣ်, သ့ဝဲဒၣ်ဘျဲဘျီဘျီ, နာ်က့သ့ၣ် ပြးယီၢ်န့ၣ်တဲပှၤကညီကျိာ်တဘၣ်ဘၣ်, တသ့ပှၤကညီအလံၤဘၣ်, ဘၣ်ဆၣ် အဝဲက့ၤပၢပြးလီၤကဒါပှၤကညီဒီး တၢ်တခါန့ၣ် ဝဲကွၢ်ကးဘၣ်ယၤ. အဃိန့ၣ် ပှၤလၢအတမ့ၢ်ပှၤကညီဘၣ်တဖၣ် ဒီးအဟဲအိၣ်လၢပကျါ လၢအဝဲပၢပြးလီၤက့ၤပၢန့ၣ်, ဒီးလၢပဝဲဒၣ်ပကဲပှၤထူလံၤဖိ လၢပှၤတမှံၤဟဲအိၣ်လၢပကျါ လၢအကဘၣ်ဟဲပၢပြးက့ၤပှၤန့ၣ်, တၢ်န့ၣ်ဝဲဒၣ်ပကဲပှၤကညီတဒူၣ်အံၤန့ၣ် မ့ၢ်ပလိၤသူဒံးဧါ. ကညီဖိပိာ်ဖိစီၤဖိသ့ၣ်ကွၢ်ဒီး သုဆိကမိၣ်လီၤကွၢ် နသုစိၤခါန့ၣ်သ့ၣ်, မ့ၢ်ပစိၤခါအံၤန့ၣ် မ့ၢ်အလုၢ်အပှ့ၤအိၣ်ဒံးဧါ, မ့ၢ်ပကျၢၤသံပကျၢၤခီဒံးဧါ, ဒီးပှၤတမှံၤအိၣ်လၢအတၢ်လီၢ်တၢ်ကျဲဟဲအိၣ်လၢပကျါန့ၣ် ကြၢးလၢ ကဘၣ်အိၣ်လၢပဖီလာ်, ကြၢးလၢကဘၣ်လူၤပျၢ်ဝဲဒၣ်ပတၢ်သိၣ်တၢ်သီ, ကြၢးလၢကဘၣ်တဲဝဲဒၣ်ပကလုာ်ပတၢ်တဲ, ကြၢးလၢကဘၣ်မၤလိဝဲဒၣ်ပလံၤပလဲၢ်, ဝဲအံၤတမ့ၢ်လၢၤဘၣ်. ပှၤတမှံၤဟဲအိၣ်လၢပကျါန့ၣ် ပှၤတမှံၤဟဲပၢဟဲပြးပှၤ, ပဘၣ်ကနၣ်ကဒါပှၤတမှံၤကလုာ်ဒီး ပဘၣ်အိၣ်လၢပှၤတမှံၤအဖီလာ်န့ၣ် ဒီးပကဲပှၤကညီတကလုာ်အံၤန့ၣ် မ့ၢ်ပကဲပှၤဒ်လဲၣ် လၢဟီၣ်ခိၣ်ချၢ တၢ်လၢယပာ်ဖျါထီၣ်ဒုးသ့ၣ်ညါနၢ်ဟူလီၤပသးအံၤန့ၣ် တမ့ၢ်လၢယက ပဲာ်အၢပဲာ်သီဝဲဒၣ်ပှၤနီတဒူၣ်ပှၤနီတထၢဘၣ်. တၢ်လၢယပာ်ဖျါထီၣ်အံၤန့ၣ်ဒီး ယကိၢ်သးဘၣ်ဖုးလၢ ပှၤကညီသ့ၣ်တကျါအံၤန့ၣ် ပှၤလၢအဟဲထီၣ်စံၣ်အိၣ်လၢပှၤကညီအကျါသ့ၣ်မတၤတကျါန့ၣ် မုၢ်တနံၤန့ၣ် အဝဲကဆီၣ်လီၤတီၤဘၣ်ဖုးပှၤကညီ ဖဲပှၤကညီတလီၤတီၤဒံးဘၣ်အဆၢကတီၢ်ခါအံၤန့ၣ်ဒီး ဖဲယတဲတၢ်သ့ဒံး ဖဲယဟးကဲ ဖဲယလဲၤကဲ ဖဲယထံၣ်ကၠိဒံးအခါအံၤန့ၣ်ဒီး ယတဲဖုးသ့ၣ်နီၣ်ထီၣ်န့ၢ်နသုဒ်န့ၣ်သ့ၣ်ဃိးလီၤ. တမ့ၢ်လၢယပဲာ်အၢပဲာ်သီပှၤနီဒူၣ်ပှၤနီတထၢဘၣ်. တၢ်လၢယပာ်ဖျါထီၣ် တၢ်လၢယတဲဂုာ်ဒုးသ့ၣ်ညါနၢ်ဟူလီၤပသးအံၤန့ၣ် တၢ်လၢယပာ်ဖျါထီၣ်တဖၣ်အံၤန့ၣ် ကညီဖိပိာ်ဖိစီၤဖိသ့ၣ်ကိးဂၤဒဲး နသုကနၣ်စးထီၣ်လၢအခီၣ်ထံး တုၤလၢအကတၢၢ်တုၤလၢအခါအံၤန့ၣ် မ့ၢ်အဝဲဘၣ်နသုနၢ်ဒ်လဲၣ်. မ့ၢ်အဘၣ်နသုနၢ်န့ၣ် မ့ၢ်အလိၤလိာ်သးဒီးနသုတၢ်ထံၣ်ကၠိဧါ, မ့ၢ်အလီၤပလိာ်လိာ်သးဒီးနသုတၢ်အဲၣ်ဒိးဧါ. အမ့ၢ်လိၤလိာ်သးဒီးနသုတၢ်ထံၣ်ကၠိ, အမ့ၢ်လီၤပလိာ်လိာ်သးဒီးနသုတၢ်အဲၣ်ဒိးန့ၣ် သးပ့ၤနီၣ်ဆီၣ် like ဆီၣ် share ဟ့ၣ်လီၤန့ၢ်ယၤတက့ၢ်. ဒီးယမ့ၢ်ပာ်ဖျါထီၣ်တၢ်ဂီၤမူလၢအသီအသီ, ဒ်သိးလၢနသုကထံၣ်ဘၣ်ဝဲဒၣ် ဒ်သိးလၢနသုတတပျၢ်ဘၣ်န့ၣ် မ့ၢ်ယကပာ်ဖျါထီၣ်တၢ်ဂီၤမူမနုၤလဲၣ်, မ့ၢ်ယကပာ်ဖျါထီၣ်တၢ်ဂ့ၢ်မနုၤလဲၣ်, ဒ်သိးလၢနသုကထံၣ်ဘၣ်ဝဲဒၣ်ယတၢ်ဂီၤမူလၢအသီအသီ EP ကိး EP ဒဲးန့ၣ်ဒီး သးပ့ၤနီၣ်ဆီၣ်လူၤပိာ်ထွဲ သးပ့ၤနီၣ်ဆီၣ်နဲခိၣ်နူာ်တဖျၢၣ်န့ၣ်တက့ၢ်. လီၢ်ခံကတၢၢ်န့ၣ်ဒီး ခုၣ်ယုၢ်မၢပၢၤလၢ်ကီး တၢ်ဘျုးကိးဂၤဒဲးလီၤ. ကညီဖိပိာ်ဖိစီၤဖိ.